ဒိၣ်ဖးဖျါထီၣ်လံာ်စီဆှံတၢဒီး ဒ်သရၣ်မုၣ်ဒိၣ်လၢခ့ဘှါတၢ်ကစီၣ်ခဲဝဲအသိးန့ၣ်လီၤ. တဒီဒီမ့ၢ်ဖဲ ခံကွဲးနီၣ်တၢ် ဆၢဒိၣ် 20 ဆၢဖိ 21 တုၤ 22, ခံကွဲးနီၣ်တၢ် ဆၢဒိၣ် 20 ဆၢဖိ 21 တုၤ 22, ဒီးကူၣ်လိာ်အသးဒီးပှၤဂီၢ်မုၢ်ဝံၤဒီး ပာ်ပှၤသးဝံၣ်ယွၤအဖိ, ဒီးပှၤလၢအကစံးထီၣ်ပတြၢၤတၢ်စီဆှံအဃံအလၤ ဖဲအလဲၤထီၣ်လၢပှၤသုးမုၢ်အမဲာ်ညါအဖၢမုၢ်ဒီးစံး, စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. ဒီးဆၢကတီၢ်လၢပှၤအူၣ်သီတၢ်, ဒီးစံးထီၣ်ပတြၢၤတၢ်န့ၣ်, ယွၤပာ်တၢ်အိၣ်ခူသူၣ်ထီဒါပှၤအမိၢ်ဖိ, ဒီးပှၤမိၤအးဖိ, ဒီးပှၤကစၢၢ်စ့ယၤဖိလၢအဟဲထီဒါယူဒၤ, ဒီးအဝဲသ့ၣ်ပာ်တၢ်တီၢ်အီၤလီၤ. ခံတီတတီမ့ၢ် ဖဲ ခံစီၤပၤ ဆၢဒိၣ် 3 ဆၢဖိ 15, ခံစီၤပၤ ဆၢဒိၣ် 3 ဆၢဖိ 15. ဒီးခဲကနံၣ်အံၤ ဟဲစိာ်န့ၢ်ယၤလၢပှၤဒ့ဒၣ်ဖိတဂၤတက့ၢ်. ဒီးတုၤပှၤဒ့ဒၣ်ဖိဒ့ဒၣ်ဒီး တၢ်မၤအသးလၢယွၤအစုအိၣ်ဘၣ်လၢအလိၤလီၤ. လီၢ်ခံတတီမ့ၢ်ဝဲ ဖဲ လံာ်ဝံအၤမိၣ် ဆၢဒိၣ် 6 ဆၢဖိ 4 တုၤ 6, လံာ်ဝံအၤမိၣ် ဆၢဒိၣ် 6 ဆၢဖိ 4 တုၤ 6, လၢအမံလၢလီၢ်မံကဆီမဲာ်, ဒီးဆူၣ်ထီၣ်အသးလၢစီၢ်နီၤခိၣ်အဖီခိၣ်, ဒီးအီၣ်တၢ်လၢအဖိသိဒီးမဲာ်တဲးလဲးအကျါ, ဒီးဂီၢ်ဖံးဖိလၢကရၢၢ်ပူၤ, လၢတၢ်သးဝံၣ်တၢ်ဒီးသီဒူၣ်အသီ, လၢအမၤနီၣ်သီၣ်တၢ်မုၢ်လၢအဂီၢ်ဒၣ်ဝဲ, ဒ်စီၤဒၤဝံးအသိး, လၢအအီစပံးထံလၢအသလၢပူၤ, ဒီးဖှူအသးလၢသိနၢမူအဂ့ၤကတၢၢ်, ဒီးတသးအုးဘၣ်လၢ ယိၤသးဟးဂီၤဝဲအဃိ ဘၣ်တဖၣ်န့ၣ်ဘၣ်အဖှီၣ်လီၤ. တၢ်ဘျုး ခဲအံၤန့ၣ် မ့ၢ်ဒၣ်တၢ်ကစီၣ်အဆၢကတီၢ်လီၤ. တနံၤညါအံၤဒီးဆၢကတီၢ်နၣ်ရံၣ်ခဲအံၤ, ပှၤလၢကဟ့ၣ်ပှၤကစၢ်ယွၤကလုၢ်ကထါတၢ်မ့ၢ်တၢ်တီ, မ့ၢ်ဝဲဒၣ်ပမိၢ်သရၣ်မုၣ်ဒိၣ် Doctor ဟ့ၣ်တၢ်မုၣ်လီၤ. ပဟ့ၣ်လီၤတၢ်ဆၢကတီၢ်လၢအစုပူၤ လၢလၢပှဲၤပှဲၤန့ၣ်လီၤ. ဆိဒီးနိၣ်အါ စံးဘျုးဘၣ်ကစၢ်ယွၤအဘျုးဖးဒိၣ်မး, ဒီးဒ်န့ၣ်အသိးန့ၣ် စံးဘျုးဘၣ်စ့ၢ်ကီး သီတူၢ်ကရၢမူဒါခိၣ် သရၣ်မုၣ် Rachel ဘၣ်နီၤ လၢအဟ့ၣ်ပှၤ တၢ်ဆၢကတီၢ်လၢတနံၤညါအံၤ သီတူၢ် fund drive ကဘၣ်ဟံးန့ၢ်တၢ်ဆၢကတီၢ်အခါအဃိန့ၣ်လီၤ. ဒ်န့ၣ်အသိး ယအဲၣ်ဒိးဆၢဂ့ၤဘၣ်စ့ၢ်ကီး ဒီပုၢ်ဝဲၢ်မိၢ်ပၢ်သရၣ်သမါ ဒူၣ်ဖိထၢဖိသ့ၣ်တဖၣ်လၢ ကစၢ်ယွၤအတၢ်အိၣ်ဒီးသု, ကစၢ်ယွၤအတၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်န့ၣ် မ်အကလီၤဘၣ်ဝဲ ထူထူတီတီလၢသုတၢ်အိၣ်မူအပူၤန့ၣ်လီၤ. တနံၤညါအံၤန့ၣ် ဒ်အမ့ၢ်ဝဲဒၣ် သီတူၢ်ကရၢအ fund drive အသိးန့ၣ် တၢ်ဂ့ၢ်လၢယအဲၣ်ဒိးတဲအီၤဒီး ဟံးန့ၢ်တၢ်ဂံၢ်တၢ်ဘါန့ၣ် မ့ၢ်ဝဲဒၣ် တၢ်စံးထီၣ်ပတြၢၤလၢကလံၤမုၢ်အပူၤ, တၢ်စံးထီၣ်ပတြၢၤလၢကလံၤမုၢ်အပူၤန့ၣ်လီၤ. ဒီးပမ့ၢ်ကွၢ်သရၣ်ဖးဒိၣ် Martin Luther န့ၣ် အဝဲတဲဝဲဒၣ်န့ၣ် တၢ်လၢတၢ်ဒ့တၢ်အူနီၤ လၢအမ့ၢ် music အဝဲအံၤန့ၣ်မ့ၢ်ဝဲဒၣ် ကစၢ်ယွၤအတၢ်ဟ့ၣ် wonderful gift မ့ၢ်နီၤ, တၢ်ဟ့ၣ်လီၤဆီ ဒီးတၢ်သ့ၣ်ညါ ထူဂ့ၢ်ယွၤကျိၤဘၣ်နီၤ, theology မ့ၢ်ဝံၤန့ၣ် music န့ၣ် မ့ၢ်တၢ်လၢအပိာ်ထွဲထီၣ်အခံလီၤ. အဃိဒီးပကထံၣ်ဘၣ်လၢ music န့ၣ်အိၣ်ဒီး အဝဲစိကမီၤ, အဝဲအိၣ်ဒီးသးအသဟီၣ်, ပမ့ၢ်ကွၢ်တၢ်ဒ့တၢ်အူန့ၣ် ကစၢ်ယွၤတ့လီၤ ပာ်လီၤဝဲအဆၢကတီၢ်န့ၣ် ဝဲထၢနုာ်န့ၢ်ဝဲလၢ ပှၤဟီၣ်ခိၣ်ဖိသ့ၣ်တဖၣ်အသးပူၤဘၣ်နီၤ, ဒ်သိးနီၢ်သးန့ၣ် ပကဒိးန့ၢ်ဘၣ်သးအဂံၢ်အဘါအဂီၢ်လီၤ. အဃိဒီး music တနီၤန့ၣ် ပကထံၣ်ဘၣ်ဝဲဒၣ်လၢ ပကတဲလၢအိၣ်ဒၣ် melody လီၤနီၤ, တၢ်လၢ music န့ၣ် အိၣ်ဒၣ်အယုၢ်ဖိလီၤ, အဖျၢၣ် lyrics တအိၣ်ဘၣ်, ဘၣ်ဆၣ်သနာ်က့န့ၣ် ပှၤဟီၣ်ခိၣ်ဖိသ့ၣ်တဖၣ် ပဒိကနၣ်ဒီး တဘျီဘျီန့ၣ် မၤသးခုပှၤ, တဘျီဘျီန့ၣ် ဒုးအိၣ်ထီၣ်ဝဲဒၣ်သးဘၣ်နီၤ, သးဒီးဒ်သိး ပကအဲၣ်ဒိးမၤတၢ်ဒဲးဘးအဂီၢ်ဘၣ်နီၤ, ပသးသ့ၣ်တဖၣ်ကတၢထီၣ်သ့, ဒ်န့ၣ်အသိးတနီၤနီၤန့ၣ် ပသးသ့ၣ်တဖၣ်ကဲထီၣ်လၢအစူၢ်အကိၤဘၣ်နီၤ, ပအဲၣ်ဒိးအိၣ်ဒီးသးလၢအစူၢ်ကိၤ, ပအဲၣ်ဒိးမၤသံမၤဝီတၢ်, တၢ်သ့ၣ်တဖၣ်အံၤစ့ၢ်ကီးပထံၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီး ယသ့ၣ်နီၣ်ထီၣ်က့ၤဘၣ်နီၤ, ဒ်သိးယလဲၤထီၣ်ကၠိလၢအပူၤကွံာ် လၢ Philippines ခါန့ၣ် rainbow ဘၣ်နီၤ, တၢ်လၢ rainbow န့ၣ် လၢပှၤလၢအသးအိၣ်ထဲသိးယၤ ဆၢဒုးကသ့ၣ်ညါဘၣ်နီၤ, အဝဲမ့ၢ်သးဝံၣ်တၢ်န့ၣ် အကလူးန့ၣ် နအဲၣ်ဒိးဟီၣ်ဘၣ်နီၤ, ဆိုတော့ ယဲ ယမ့ၢ်ကနၣ်စ့ၢ် ယအဲၣ်ဒိးဟဲက့ၤလၢ insect ဘၣ်နီၤ, ဒ်န့ၣ်ဘၣ်နီၤ, တၢ်လၢယအဲၣ်ဒိးတဲန့ၣ် တၢ်လၢ တၢ်ဒ့တၢ်အူတၢ်သူၣ်အံၤသးဆၢန့ၣ် အဝဲန့ၣ် ဟ့ၣ်ပှၤသး အသဟီၣ်သ့ၣ်တဖၣ် လၢပကပလၢၢ်ဘၣ်အီၤအဂီၢ်လီၤ. အဃိသတးဒီး ပမ့ၢ်သူအီၤလၢတၢ်ဂ့ၤအဂီၢ်န့ၣ် ကဲထီၣ်ဝဲဒၣ်တၢ်ဆိၣ်ဂ့ၤ, ဒီးပမ့ၢ်သူအီၤလၢတၢ်ခံးတကပၤအီၤန့ၣ် ကဲထီၣ်တၢ်စုကဝဲၤဘၣ်နီၤ, လၢပ mentally အဂီၢ်မ့ၢ်ဂ့ၤ, လၢသးတကပၤမ့ၢ်ဂ့ၤ, ဒီးလၢနီၢ်သးတကပၤမ့ၢ်ဂ့ၤန့ၣ် ဟးဂူာ်ဟးဂီၤဝဲသ့န့ၣ်လီၤ. အဃိဒီးတနံၤညါအံၤပဟဲဒီး ပကနၣ်ဘၣ် music ဘၣ်နီၤ, တနံၤညါအံၤန့ၣ် သီတူၢ်ကရၢဖိသ့ၣ်တဖၣ်ဒ့တၢ်နီၤ, အဝဲဟ့ၣ်ဆူၣ်ထီၣ်ပှၤသးသဟီၣ်နီၤ, ဒီးပကတဲပသူၣ်ခုသးခုဘၣ်ဘၣ်နီၤ, လၢယဂီၢ်ဒုန့ၣ် ကဲထီၣ်တၢ်သူၣ်ခုသးခု တၢ်သူၣ်ဆူၣ်သးဆူၣ်လၢမုၢ်ဂီၤနၣ်ရံၣ်အဃိသတးဒီး ယစံးဘျုးဘၣ်အဝဲသ့ၣ်လၢကစၢ်ယွၤဟ့ၣ်အဝဲသ့ၣ်တၢ်လၢ်ဖိသ့ၣ်တဖၣ်လီၤ. အဃိဒီးယအဲၣ်ဒိးတဲတၢ်ဂ့ၢ်ဖိခံခါဝဲနီၤ, လၢ music လၢအမ့ၢ်တၢ်ဒ့တၢ်အူအစိကမီၤ အတၢ်မ့ၢ်တၢ်လၢလံာ်စီဆှံအပူၤ, ဒီးခံခါတခါအံၤန့ၣ် တၢ်ဒ့တၢ်အူလၢဒုးကဲထီၣ်တၢ်ကီတၢ်ခဲ တၢ်ပျံၤတၢ်ဖုးန့ၣ်လီၤ. ပမ့ၢ်ကွၢ်လၢလံာ်စီဆှံဒီတဘ့ၣ်ညါအပူၤန့ၣ် ပကထံၣ်ဘၣ်ဝဲဒၣ်လၢ တၢ်လၢ တၢ်ဒ့တၢ်အူန့ၣ်အကါဒိၣ် အခါဖဲလဲၣ်န့ၣ် ဖဲကစၢ်ယွၤမ့ၢ်ကအဲၣ်ဒိးမၤတၢ်တခါခါန့ၣ် အဝဲစူးကါဝဲဒၣ် တၢ်ဒ့တၢ်အူဝဲနီၤ music, ဒီးဒ်န့ၣ်အသိးပှၤဟီၣ်ခိၣ်ဖိသ့ၣ်တဖၣ် မ့ၢ်လိၣ်ဘၣ်လၢ ကမၤန့ၢ်ဘၣ်ယွၤအစိကမီၤအဆၢကတီၢ်စ့ၢ်ကီးန့ၣ် တၢ်ဒ့တၢ်အူန့ၣ် ဘၣ်တၢ်သူအီၤန့ၣ်လီၤ. အဃိဒီးပမ့ၢ်ကွၢ်လၢဖိမုၣ်ကခံကွဲးနီၣ်တၢ်ဝဲနီၤ, ခံစီၤပၤအဆၢဒိၣ် 3 အဆၢဖိ 15 ဝဲနီၤ, န့ၣ်ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် တၢ်အိၣ်အသးဝဲနီၤ, အံၣ်စရ့လးအစီၤပၤ စီၤပၤအၤဃးဝဲနီၤ, စီၤပၤအၤဃးပၢတၢ်အစိန့ၣ် ပှၤအမိၢ်အဖိအစီၤပၤန့ၣ် အဝဲန့ၣ်တနံၤန့ၣ် ဘၣ်ဟ့ၣ်ဝဲဒၣ်စီၤပၤအၤဃး သိဖိအဒူတကလီၢ်, သိဖါအဒူတကလီၢ်ဝဲနီၤ, အဝဲဘၣ်ဟ့ၣ်ဝဲဒၣ်ကိးနံၤဒဲးလီၤ. ဒီးဖဲလၢစီၤပၤအၤဃး အဝဲသံဝံၤဒီး ပှၤလၢအဟဲက့ၤထီၣ်လၢခံတဂၤ စီၤပၤယဟိရၤပၢတၢ်အစိန့ၣ် မိၢ်အစီၤပၤန့ၣ် အဝဲသ့ၣ်န့ၣ် ပူထီၣ်ဝဲဒၣ် အံၣ်စရ့လးအစီၤပၤလီၤ. အဃိသတးဒီး စီၤပၤယဟိရၤန့ၣ် အဝဲသ့ၣ်ညါဝဲဒၣ်အဂံၢ်အဘါစၢ်ဝဲနီၤ, အဃိသတးဒီးကဒုးက့ၤဝဲမိၢ်ဧါန့ၣ် ဒုးဝဲတနၢၤ, အဃိသတးဒီး အဝဲဃ့ဝဲဒၣ်တၢ်မၤစၢၤဝဲနီၤ လၢယူဒၤအစီၤပၤ, လၢစီၤပၤယဟိၤၡဖး, ဒီးအဝဲကိးဝဲဒၣ်ပှၤအဒိၣ်အစီၤပၤဝဲနီၤ, စီၤပၤသၢဂၤ အဝဲသ့ၣ်ပာ်ဖှိၣ်ထီၣ်က့ၤအသး ဒ်သိးအကလဲၤဒုးဝဲဒၣ်မိၢ်ဧါအစီၤပၤန့ၣ်လီၤ. အဃိသတးဒီးပမ့ၢ်ကွၢ်န့ၣ် အဝဲသ့ၣ်တဖၣ်န့ၣ် ဟဲလီၤဝဲဒၣ်ဝဲနီၤ လၢ ပကတဲလၢ ပှၤအဒိၣ်အထံကီၢ်ဝဲနီၤ တကပၤ ဒီးအဝဲသ့ၣ်န့ၣ် လဲၤဝဲလၢပှၢ်မုၢ်ကနၢ ဒီးလဲၤတၢ် 7 သီ, ဖဲအလဲၤတၢ် 7 သီဝံၤအဆၢကတီၢ်န့ၣ် အသုးမုၢ်သံၣ်ဘိလၢအဟဲကိးဝဲလၢဖိမုၣ်ကထံကီၢ်သၢဘ့ၣ်ဝဲနီၤ ပာ်ဖှိၣ်ထီၣ်အသးလၢအမ့ၢ် မဟာမိတ် သၢဘ့ၣ်န့ၣ် ကအိၣ်ဝဲအဂီၢ်န့ၣ် ထံတအိၣ်လၢၤဝဲနီၤ, ဒ်န့ၣ်အသိး ကသ့ၣ်ဒီး ကိလၤအူသ့ၣ်တဖၣ်ကအိၣ်အဂီၢ်စ့ၢ်ကီး ထံတအိၣ်လၢၤဘၣ်နီၤ. ဖဲန့ၣ်န့ၣ် အံၣ်စရ့လးအစီၤပၤနီၤ ပတဲလၢအမ့ၢ်စီၤပၤယဟိရၤန့ၣ် အဝဲဒ်ပှၤဟီၣ်ခိၣ်ဖိအသိး အဝဲကဒူးကဒ့ၣ်တၢ်, အဝဲအသးလီၤဘှံးလီၤဘှါ, အဝဲတဲဝဲဒၣ်ဝဲနီၤ, ကစၢ်ယွၤလၢပဘါအီၤတဂၤန့ၣ် မ့ၢ်အဲၣ်ဒိးဟ့ၣ်လီၤပဝဲစီၤပၤသၢဂၤလၢ မိၢ်ဧါအစီၤပၤအစုပူၤဟီဧါ, အဝဲကဒူးကဒ့ၣ်ထီၣ်တၢ်ဝဲနီၤ. ဘၣ်ဆၣ်ပမ့ၢ်ကွၢ်လၢ ယူဒၤအစီၤပၤနီၤ ယဟိၤၡဖးတခီန့ၣ် အဝဲန့ၣ်တဲဝဲဒၣ် တတဲတၢ်မနုၤမးဘၣ်, မ့မ့ၢ်တခီန့ၣ် အဝဲကွၢ်ထီၣ်တၢ်ဃုဝဲဒၣ်ကစၢ်ယွၤ ဒီးတဲဝဲဒၣ် ဝံကအိၣ်ဝဲတဂၤဂၤ လၢပကသ့ၣ်ညါဘၣ်လၢကစၢ်ယွၤအတၢ်ပာ်သးလၢပဂီၢ်န့ၣ် မ့ၢ်ကအိၣ်ဒ်လဲၣ်နီၤ, အဝဲဃုဝဲဒၣ်ဝံဝဲနီၤ. ဒီးဖဲန့ၣ်အဆၢကတီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢ ဝံအလံၤၡါ ဝံအ့လံယၤအပျဲၢ်ဝဲနီၤ, ဝံအလံၤၡါန့ၣ် အိၣ်ဝဲဒၣ်ဖဲန့ၣ်အဆၢကတီၢ်နီၤ, ဖဲန့ၣ်အခါန့ၣ် စီၤပၤသၢဂၤန့ၣ် လဲၤထံၣ်လီၤအသးဝဲနီၤ, ဒ်သိးကလဲၤသံကွၢ်ဝဲဒၣ်ကစၢ်ယွၤအတၢ်ပာ်သးလၢအဝဲသ့ၣ်အဂီၢ်လီၤ. ဖဲန့ၣ်န့ၣ် အဝဲသ့ၣ်လဲၤထံၣ်လီၤအသးလၢဝံအလံၤၡါအဆၢကတီၢ်န့ၣ်နီၤ, ဝံအလံၤၡါန့ၣ်ထံၣ်ဝဲဒၣ် စီၤပၤယဟိရၤတဘီန့ၣ် အဝဲသ့ၣ်ညါဝဲစီၤပၤတဂၤအံၤန့ၣ် မ့ၢ်ပှၤလၢအဘူၣ်အဘါတၢ်ဂီၤတၢ်ဖီၣ်နီၤ, ဝံၤဒီးအဝဲန့ၣ်မ့ၢ်စီၤပၤလၢအအၢအဃိသတးဒီး အဝဲတဲဝဲဒၣ် တၢ်ဘၣ်ဃးဒီးယၤဒီးနၤန့ၣ်မနုၤလဲၣ်နီၤ. အဃိသတးဒီး လဲၤသံကွၢ် နမိၢ်နပၢ်အဝံသ့ၣ်တဖၣ်န့ၣ်တက့ၢ်နီၤ. ဘၣ်ဆၣ်ဖဲအဝဲထံၣ်ဝဲဒၣ်စီၤပၤယဟိၤၡဖးအဆၢကတီၢ်န့ၣ် အဝဲန့ၣ်တဲဝဲဒၣ် ယကဒိကနၣ်ကစၢ်ယွၤအကလုၢ်လီၤ. အဝဲအသးထီၣ်ဝဲနီၤ, ဘၣ်ဆၣ်သနာ်က့န့ၣ် ခီဖျိလၢစီၤပၤယဟိၤၡဖးအဃိသတးဒီး အဝဲတဲဝဲဒၣ်လၢ ယကဒိကနၣ်က့ၤကစၢ်ယွၤအကလုၢ်လီၤ. ဒီးဖဲန့ၣ်န့ၣ် အဝဲန့ၣ် ဒ်သိးနီၤ အတၢ်သးထီၣ်သ့ၣ်တဖၣ်ကလီၤက့ၤ, ဒီးဖိမုၣ်ကတၢ်သိၣ်တၢ်သဲလၢစီၤပၤဒီးသုးမုၢ်သံၣ်ဘိသ့ၣ်တဖၣ်န့ၣ် အတၢ်မၤတံာ်တာ်သ့ၣ်တဖၣ်န့ၣ် အသုတနၢ်ဟူဝဲအဂီၢ်န့ၣ် အဝဲတဲဝဲဒၣ် ကိးန့ၢ်ယၤပှၤဒ့တၢ်ဖိတဂၤ, ဒီးဖဲန့ၣ်န့ၣ် ဖဲပှၤကိးန့ၢ်အီၤ ပှၤဒ့တနာ်ဝဲနီၤ, ပှၤဒ့တၢ်ဖိတဂၤအဆၢကတီၢ်န့ၣ် ပှၤဟဲဒီးပှၤဒ့ထီၣ်တၢ်န့ၣ် တၢ်မၤအသးလၢကစၢ်ယွၤအစုန့ၣ် အိၣ်ဝဲဒၣ်လၢအဝဲအလိၤလီၤ. ထဲန့ၣ်တဘျီန့ၣ် အဝဲတဲထီၣ်ဝဲဒၣ်ဝဲနီၤ တၢ်လၢကစၢ်ယွၤ အဲၣ်ဒိးဒုးနၢ်ဟူဝဲသ့ၣ်တဖၣ်လီၤ. ဒီးအဝဲတဲဝဲတၢ်မနုၤလဲၣ်န့ၣ်နီၤ, ဝံအ့လံယၤန့ၣ် အဝဲတဲဝဲဒၣ်လၢ မၤတၢ်တြီပူၤအံၤပှဲၤဒီးတၢ်အကျိၤတဖၣ်န့ၣ်နီၤ, တၢ်တြီပူၤစံးတၢ်န့ၣ် ကၠဲးဝါမ့ၢ်နီၤ, ဖဲန့ၣ်န့ၣ် အဝဲန့ၣ်န့ၣ် ခူၣ်တၢ်အကျိၤသ့ၣ်တဖၣ်ဝဲနီၤ, ဒီးသုကထံၣ်ဘၣ်ဝဲနီၤ, တၢ်တစုဘၣ်, မူခိၣ်တစုဘၣ်, ကလံၤတအူဘၣ်, ဘၣ်ဆၣ်သနာ်က့န့ၣ် တၢ်အကျိၤသ့ၣ်တဖၣ်န့ၣ် ကပှဲၤဝဲဒၣ်လီၤထံလီၤ. ဒီးတၢ်ဝဲအံၤန့ၣ် ပမ့ၢ်ကွၢ်န့ၣ် ကမ့ၢ်ဒၣ်တၢ်ဆံးဆံးဖိလၢကစၢ်ယွၤမၤ, ဒ်န့ၣ်အသိးကဟ့ၣ်လီၤစ့ၢ်ကီး ဒုၣ်ဒါလၢသုစုပူၤလီၤ. အဝဲတဲဘၣ်က့ၤဝဲဒၣ်ဒ်န့ၣ်လီၤ. အဃိသတးဒီး လၢခံတနံၤန့ၣ် စီၤပၤသၢဂၤန့ၣ် အဝဲသ့ၣ်ဘူၣ်ထီၣ်ဘါထီၣ်ကစၢ်ယွၤနီၤ, မၤတၢ်လုၢ်တၢ်ပာ်ဝံၤအလီၢ်ခံန့ၣ် ပကထံၣ်ဘၣ်ဝဲဒၣ် တၢ်လၢတစုအီၤဘၣ်, ကလံၤလၢတအူအီၤဘၣ်, ဘၣ်ဆၣ်ပမ့ၢ်ကွၢ်န့ၣ်မ့ၢ်နီၤ, ထံသ့ၣ်တဖၣ်လၢအအိၣ်လၢ ပကတဲဒ်လဲၣ် တၢ်လၢ ပှၤအဒိၣ် အထံကီၢ်တကပၤန့ၣ် ဟဲယွၤလီၤဝဲဒၣ် ဒီးနုာ်လီၤဝဲဒၣ် ပှဲၤဝဲဒၣ်လၢ ဖုမုၢ်ကတၢၢ်အကျိၤသ့ၣ်တဖၣ်အပူၤန့ၣ်လီၤ. အဃိသတးဒီးပမ့ၢ်ကွၢ်န့ၣ် အဝဲသ့ၣ်တဖၣ်န့ၣ် အီဘၣ်ဝဲဒၣ်ထံလၢလၢလီၢ်လီၢ်, ဒီးကသ့ၣ်သ့ၣ်တဖၣ်အီၤ, ကလၤအူသ့ၣ်တဖၣ်အီၤ အီဘၣ်ဝဲဒၣ်ထံအါလၢလၢပှဲၤပှဲၤ နီၢ်တကးဒံးဘၣ် ဖဲမုၢ်ဆ့ၣ်ထီၣ်န့ၣ် ထံလၢအပှဲၤအသးလၢဖဲန့ၣ်န့ၣ် တၢ်လီၢ်ဖဲန့ၣ်သ့ၣ်တဖၣ်န့ၣ် မုၢ်ဆဲးလီၤအဃိသတးဒီး ဖဲလၢပှၤမိၤအး အဝဲသ့ၣ်တဖၣ် ဒုၣ်ဒါသ့ၣ်တဖၣ်ကွၢ်လီၤဝဲန့ၣ် ထံၣ်ဝဲထံသ့ၣ်တဖၣ်န့ၣ် ဖျါဒ်သိးတၢ်အသွံၣ်ဝဲနီၤ, ဖျါဒ်သိးတၢ်အသွံၣ်အဃိသတးဒီး အဝဲသ့ၣ်ဆိကမိၣ်ဝဲဒၣ်လၢ စီၤပၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဒုးလီၤယၤလီၤအသးဝဲနီၤ, ဒီးအဃိသတးအဝဲသ့ၣ်သံဒီး အသွံၣ်သ့ၣ်တဖၣ်ယွၤလီၤ အဝဲသ့ၣ်ဆိကမိၣ်သးဝဲဒ်န့ၣ်လီၤ. အဃိသတးဒီးအဝဲသ့ၣ် ပာ်လီၤသးလၢကလဲၤဒုးတၢ်, ကလဲၤဂုာ်န့ၢ်ဝဲ ပှၤသ့ၣ်တဖၣ်န့ၣ် အတၢ်တဘျီဃီန့ၣ် ဟဲနုာ်လီၤဆူဖုမုၢ်ကပှၤအံၣ်စရ့လး ဒီးပှၤယူဒၤဒီးပှၤအဒိၣ်သ့ၣ်တဖၣ် အဝဲသ့ၣ် အတၢ်လီၢ်တၢ်ကျဲအခါန့ၣ် ဖဲန့ၣ်အံၣ်စရ့လးအသုးမုၢ်သံၣ်ဘိသ့ၣ်တဖၣ်လၢအခီၣ်ဃာ်န့ၣ် ဒုးကွံာ်ဝဲဒၣ်အဝဲသ့ၣ်ဒီးအဝဲသ့ၣ် ပှၤမိၤအးဒုၣ်ဒါသ့ၣ်တဖၣ်အံၤန့ၣ် ဟးဂူာ်ဟးဂီၤကွံာ်ဝဲဒၣ်လီၤ. အဃိသတးဒီး ပမ့ၢ်မၤလိက့ၤကစၢ်ယွၤအကလုၢ်ကထါတခါအံၤန့ၣ် ပကသ့ၣ်ညါဘၣ်လၢ ကလံၤမုၢ်တအိၣ်ဘၣ်, ဒ်န့ၣ်အသိးကလံၤတအူဘၣ် ဘၣ်ဆၣ်ကစၢ်ယွၤမၤတၢ်လီၤ. ပကထံၣ်ဘၣ် ကလံၤမုၢ်တအိၣ်ဘၣ်, ကလံၤလၢတၢ်လၢတစုဘၣ် ဘၣ်ဆၣ်ကစၢ်ယွၤမၤတၢ်လီၤ. ကစၢ်ယွၤမၤတၢ်လၢမဲးမုၢ်ခိၣ်, ထံဟဲကစၢ်ယွၤဟ့ၣ်ထီၣ်ဝဲဒၣ်လီၤ. အဃိသတးဒီး တနံၤညါအံၤစ့ၢ်ကီးန့ၣ် ပတၢ်အိၣ်မူန့ၣ်ကီခဲဝဲဒၣ်လီၤဂာ်ဒ်သိးမဲးမုၢ်ခိၣ်လီၤဝဲနီၤ. အဃိသတးဒီး တၢ်နီၣ်ဂံၢ်ခံန့ၣ်မ့ၢ်ဒၣ် ပကနာ် ပကဘၣ်နာ်ယွၤဒီးစံးထီၣ်ပတြၢၤကစၢ်ယွၤ, ပတဘၣ်ကဒူးကဒ့ၣ်တၢ်, ဒီးပကဘၣ်သ့ၣ်ညါဝဲနီၤ, ကစၢ်ယွၤအိၣ်ဒီးဝံအ့လံၡါအသိးန့ၣ်, ဝံအ့လံယၤအသိးန့ၣ်, ပဝဲသ့ၣ်တဖၣ်စ့ၢ်ကီးန့ၣ် ပကမၤနၢၤတၢ်လီၤန့ၣ် ပကဘၣ်သ့ၣ်ညါဝဲဒၣ်လီၤ. ပမ့ၢ်ကွၢ်လၢခံကွဲးနီၣ်တၢ်အဆၢဒိၣ် 20, 21, 22 စ့ၢ်ကီးန့ၣ်, ပကထံၣ်ဘၣ်ဝဲဒၣ်ဝဲနီၤ, ဖဲပှၤယူဒၤစီၤပၤဝဲနီၤ, စီၤယဟိၤၡဖးပၢတၢ်အစိၤန့ၣ် အဝဲစ့ၢ်ကီးန့ၣ် မၤန့ၢ်ဘၣ်ဝဲဒၣ်တၢ်ကစီၣ်အအၢအသီတခါဝဲနီၤ. ဘၣ်မနုၤလဲၣ်န့ၣ်, ဒုၣ်ဒါသ့ၣ်တဖၣ်လၢမိၤအးဒီးပှၤအမိၢ်ဖိ ပှၤကစၢၢ်စ့ယၤဖိသ့ၣ်တဖၣ်န့ၣ် ကဟဲဒုးအဝဲသ့ၣ်လီၤ. တုၤလၢပီၣ်လဲၣ်ကၢၢ်နံၤလၢ စူၤရံတကပၤလံဝဲနီၤ. အဃိသတးဒီးအဝဲသ့ၣ်န့ၣ်သ့ၣ်ညါဝဲဒၣ်ဝဲနီၤ. ဒီးယူဒၤန့ၣ်မ့ၢ်ဒၣ်ထံကီၢ်ဆံးဆံးဖိလီၤ. အသုးမုၢ်သံၣ်ဘိဆၢလၢတလၢပှဲၤဧိၤ, အဃိသတးဒီး ပှၤသၢဖုမ့ၢ်ဟဲဒုးအီၤန့ၣ် အဝဲကဟးဂူာ်ဟးဂီၤလီၤန့ၣ်သ့ၣ်ညါဝဲလီၤ. အဃိသတးဒီး စီၤပၤယဟိၤၡဖးန့ၣ် အဝဲကိးဝဲဒၣ် အထံဖိကီၢ်ဖိခဲလၢာ်, အပိာ်မုၣ်မ့ၢ်ဂ့ၤ, အပိာ်ခွါမ့ၢ်ဂ့ၤ, ပှၤလၢအအိၣ်ကိးနံၤနီၢ်ဂၤဒဲးန့ၣ် လၢကဒုးတၢ်အီၤဝဲနီၤ. ကဒုးတၢ်အီၤ ကစံးထီၣ်ပတြၢၤကစၢ်ယွၤ ကဘါသကိးတၢ်လၢတၢ်လုၢ်ဟံၣ်အမဲာ်ညါလီၤ. ဒီးပထံၣ်ဘၣ်အဝဲသ့ၣ် ဘူၣ်သကိးဘါသကိးတၢ်ဃ့တၢ်လၢကစၢ်ယွၤဝဲနီၤ, တဲဝဲဒၣ်လၢ ပဝဲပသုးမုၢ်သံၣ်ဘိန့ၣ် ပတအိၣ်ဒီးတၢ်ဂံၢ်တၢ်ဘါဘၣ်, ပမၤမနုၤမးလဲၣ် ပတဘၣ်လၢၤဘၣ်, ဘၣ်ဆၣ်သနာ်က့န့ၣ် ပကွၢ်ထီၣ်တၢ်ထဲနအိၣ်လီၤကစၢ်ယွၤဧၢ, အဝဲသ့ၣ်တဲဝဲဒ်န့ၣ်ဝဲနီၤ. ဖဲအဝဲသ့ၣ်ဃ့တၢ်အဆၢကတီၢ်န့ၣ် ပကထံၣ်ဘၣ်ဝဲဒၣ်လၢပှၤလ့ၤဝံဖိဝဲနီၤ, ဝံယဃၤစက့လးန့ၣ် အဝဲဟဲပၢၢ်ထီၣ်ဒီး အဝဲန့ၣ်တဲထီၣ်ဝဲဒၣ် တၢ်ကတိၤလၢအအိၣ်ဒီးတၢ်မုၢ်လၢ်လီၤ. အဝဲတဲဝဲတၢ်မနုၤလဲၣ်န့ၣ် အဝဲဟဲတဲဘၣ်ဝဲဒၣ် စီၤပၤယဟိၤၡဖးဒီး ထံဖိကီၢ်ဖိသ့ၣ်တဖၣ်လၢ တၢ်ဒုးလၢအခဲအံၤသုဒုးန့ၣ် တမ့ၢ်သုဝဲသုတၢ်ဒုးဘၣ်, မ့ၢ်ကစၢ်ယွၤအတၢ်ဒုးလီၤ. အဃိသတးဒီး ခဲမုၢ်ဆ့ၣ်န့ၣ် လဲၤဆူတၢ်ဒုးအလီၢ်, တၢ်ဝဲအံၤန့ၣ် တမ့ၢ်လၢသုကဘၣ်လဲၤဒုးတၢ်ဘၣ်, မ့ၢ်ဒၣ်လၢသုကဘၣ်လဲၤကွၢ်တၢ်လီၤလးလၢကစၢ်ယွၤမၤမနုၤဆၢလီၤ. ဒီးဖဲန့ၣ်တဘျီန့ၣ် စီၤပၤန့ၣ် သူၣ်ခုသးခု အဝဲသ့ၣ်စံးထီၣ်ပတြၢၤယွၤဒိၣ်ဒိၣ်မုၢ်မုၢ်လီၤ. လၢခံတနံၤန့ၣ် အဝဲသ့ၣ်တဖၣ်န့ၣ် လဲၤဝဲဆူ ပှၢ်မုၢ်ကနၢ ဒီးအဝဲသ့ၣ် စီၤပၤန့ၣ် မၤဝဲတၢ်ဆၢတဲာ်တခါဝဲနီၤ, အဝဲသ့ၣ်အိၣ်ဒီး ပှၤလၢအဖျဲးလၢအိၣ်ဒီးနးဧိၤဘီဧိၤနီၤ, အသူၣ်မုာ်သံၣ်ဘိသ့ၣ်တဖၣ်န့ၣ်အိၣ်, ဘၣ်ဆၣ်သနာ်က့န့ၣ် တပျဲလီၤဝဲလၢအမဲာ်ညါဘၣ်. မ့မ့ၢ်တခီပာ်ဝဲဒၣ် ယွၤအပှၤဂီၢ်မုၢ်လၢပှၤသူၣ်ဝံၣ်သးဆၢတၢ် worship team ဘၣ်နီၤ, ပှၤသူၣ်ဝံၣ်သးဆၢတၢ်သ့ၣ်တဖၣ်လၢသူၣ်မုာ်သံၣ်ဘိအမဲာ်ညါဝဲနီၤ. ပမ့ၢ်ကွၢ်ပှၤသူၣ်မုာ်သံၣ်ဘိသ့ၣ်တဖၣ်အံၤန့ၣ် အိၣ်ဒီးစုကဝဲၤလၢလၢပှဲၤပှဲၤဘၣ်ဆၣ်သနာ်က့နီၤ, ပှၤသူၣ်ဝံၣ်သးဆၢတၢ်သ့ၣ်တဖၣ်အံၤန့ၣ် ကၤဝဲဒၣ် တၢ်လုၢ်လီၢ်အဆ့ကၤဖးထီ, ဒီးအဝဲသ့ၣ်တဖၣ်န့ၣ် အုၣ်ထီၣ်ဝဲဒၣ်တၢ်သးဝံၣ်ဝဲနီၤ, စံးထီၣ်ပတြၢၤကစၢ်ယွၤ ဒိၣ်ဒိၣ်အဆၢကတီၢ်န့ၣ် လၢမူခိၣ်န့ၣ် ကစၢ်ယွၤမၤတၢ်လီၤ. ကစၢ်ယွၤ ပျဲလီၤဝဲဒၣ်မူခိၣ်ကလူးအသူၣ်မုာ်သံၣ်ဘိသ့ၣ်တဖၣ်ဝဲနီၤ. ဖဲန့ၣ်န့ၣ် ပှၤဒုၣ်ဒါသၢဖုန့ၣ် အဝဲသ့ၣ်န့ၣ် ထံၣ်လီၤအသးဒ်ဒုၣ်ဒါသ့ၣ်တဖၣ်အသိးဒီး ကဘၣ်လဲၤဒုးဝဲဒၣ်ယူဒၤအလီၢ်န့ၣ် အဝဲသ့ၣ်န့ၣ် ဒုးလီၤက့ၤအသး, မၤသံလီၤက့ၤအသး, ကျီသံလီၤက့ၤအသးအဃိသတးဒီး ပထံၣ်ဘၣ်ဝဲဒၣ်လၢ ယူဒၤအသုးမုၢ်တဖုအံၤန့ၣ်ဝဲနီၤ, ဖဲအဝဲသ့ၣ်လဲၤထီၣ်လၢ တၢၣ်ထီခၢၣ်သနၢၣ်လၢပှၢ်မုၢ်ကနၢ လဲၤကွၢ်ဝဲဒၣ် လၢကွၢ်လီၤဝဲဒၣ်ဆူ တၢ်ဖးလၢ်အဆၢကတီၢ်ထံၣ်ဝဲဒၣ်ဒုၣ်ဒါသ့ၣ်တဖၣ်န့ၣ်သံဝဲနီၤ, တလိၣ်အဝဲသ့ၣ် လဲၤသူဝဲဒၣ်အနးအဘီနီတဘ့ၣ်ဘၣ်, ဒုၣ်ဒါသ့ၣ်တဖၣ်န့ၣ်သံဝဲဒၣ်လံနီၤ. အဃိသတးဒီး အဝဲသ့ၣ်န့ၣ် လဲၤလီၤဆူတြီလာ်ဒီး လဲၤဟံးန့ၢ်ဝဲဒၣ် ကျိၣ်စ့ လၢဒုၣ်ဒါသ့ၣ်တဖၣ်အတၢ်အိၣ်တ့ၢ်သ့ၣ်တဖၣ် စ့ကူစ့ကါသ့ၣ်တဖၣ် ဒီး 3 သီ ဘၣ်လဲၤဝဲ 3 သီ ဘၣ်ဟံးန့ၢ်ဝဲဝံၤဒီး 4 သီ 1 သီန့ၣ် အဝဲသ့ၣ်မၤဝဲဒၣ် တၢ်လုၢ်စံးထီၣ်ပတြၢၤဝဲနီၤ, လၢစံးထီၣ်ပတြၢၤဝဲဒၣ်ကစၢ်ယွၤခီဖျိလၢ ကစၢ်ယွၤအိၣ်ဒီးအဝဲသ့ၣ် ဒီးအဝဲသ့ၣ်မၤဝဲတၢ်စံးထီၣ်ပတြၢၤလၢကစၢၢ်ကဆူးပရၤကၤ လၢတၢ်လီၢ်လၢပှၤကိးအီၤဖဲန့ၣ်န့ၣ်လီၤ. အဃိသတးဒီး ပကဘၣ်သ့ၣ်ညါလၢ တၢ်လၢကလံၤမုၢ်သီၣ်ဂီၤလၢအမ့ၢ်တနံၤညါအံၤ ပတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်ဒိၣ်, ဘၣ်ဆၣ်သနာ်က့န့ၣ် ကစၢ်လၢပဘါအီၤတဂၤန့ၣ် ဒိၣ်န့ၢ်ဒံးဖိမုၣ်ကကလံၤမုၢ်သီၣ်ဂီၤသ့ၣ်တဖၣ်န့ၣ်လီၤ. အဃိသတးဒီး ပမ့ၢ်အဲၣ်ဒိးလၢ ပကထံၣ်ဘၣ်တၢ်လီၤလးန့ၣ် ပကဘၣ်စံးထီၣ်ပတြၢၤကစၢ်ယွၤဝဲနီၤ, အိၣ်ဒီးတၢ်နာ်ဝဲနီၤ. အခဲအံၤန့ၣ် ပတၢ်ဒုးတဝံၤဒံးဘၣ်, ကစၢ်ယွၤကဒုးန့ၢ်ပှၤလီၤ. ပမ့ၢ်ဒုးလၢပနီၢ်ကစၢ်န့ၣ် ဒုးတသ့ဘၣ်, ဘၣ်ဆၣ်ကစၢ်ယွၤကဒုးန့ၢ်ပှၤအဃိသတး ပကဘၣ်အိၣ်ဒီးတၢ်နာ်, ပတအိၣ်ဒီးတၢ်ကအုကဆှါဘၣ်, ပတအိၣ်ဒီးတၢ်ဘၣ်ကိၢ်ဘၣ်ဂီၤ တၢ်ဘၣ်ယိၣ်ဘၣ်ဘီအါတလၢဘၣ်. ပမ့ၢ်မၤအီၤဒ်န့ၣ်န့ၣ် ပတၢ်ကိၢ်တၢ်ဂီၤ ပကတဲလၢအတြီလာ်ဝဲအံၤန့ၣ် ကဆီတလဲကွံာ်အသးဆူတၢ်စံးထီၣ်ပတြၢၤအတြီလာ်ဒ်ကစၢၢ်ကဆူးပရၤကၤအသိးန့ၣ်လီၤ. အဃိသတးဒီးပကထံၣ်ဘၣ်အဝဲဒၣ် တၢ်ဝဲအံၤမ့ၢ်လံာ်စီဆှံအတၢ်မ့ၢ်တၢ်တီဝဲနီၤ လၢပထံၣ်ဘၣ်အီၤ. ဒ်န့ၣ်အသိး music အဝဲအံၤန့ၣ် တမ့ၢ်ထဲလၢပှၤဟီၣ်ခိၣ်ဖိသ့ၣ်တဖၣ်အတၢ်အိၣ်မူမး, ပမ့ၢ်ကွၢ်လၢခိၣ်ဃၢၤန့ဆၢၣ် ဒီးလၢဆၣ်ဖိကီၢ်ဖိသ့ၣ်တဖၣ်အတၢ်အိၣ်မူဒၣ်လဲာ်န့ၣ် အဝဲန့ၣ်န့ၣ် ကဲထီၣ်တၢ်ဘျုးတၢ်ဆိၣ်ဂ့ၤလီၤ. ပထံၣ်ဘၣ်ဝဲဒၣ်လၢ ပှၤယပၣ်ဖိသ့ၣ်တဖၣ်န့ၣ် ဘုၣ်ဝဲဒၣ်ကျီၢ်နီၤ, ဒီးကျီၢ်န့ၣ် အဝဲသ့ၣ်န့ၣ် ဒုးကနၣ်ဝဲဒၣ် classical music ဝဲနီၤ, ဒီးကျီၢ်သ့ၣ်တဖၣ်အံၤန့ၣ် အဝဲသ့ၣ်န့ၣ် ပကဘၣ်တဲလၢဘၣ်နီၤ ကနၣ်ဘၣ်တၢ်သူၣ်ဝံၣ်သးဆၢသ့ၣ်တဖၣ်ဒီး အသိဒီးအညၣ်ဖိသ့ၣ်တဖၣ်န့ၣ်နီၤ ဘၣ်လီၢ်ဘၣ်စးဒီးပှၤအီၣ်အညၣ်ဘ့ဝဲနီၤ, ပှၤကိးလၢ Wagyu meat အိၣ်ဝဲဒၣ်, ဒီးဒ်န့ၣ်အသိး လၢ Britain အထံအကီၢ်နီၤ Leicester University စ့ၢ်ကီး မၤဝဲ research ဘၣ်နီၤ, လၢ ကျီၢ်မိၢ်သ့ၣ်တဖၣ်န့ၣ် ဖဲပှၤဒုးကနၣ်အီၤ mellow music အဆၢကတီၢ်န့ၣ်နီၤ အဝဲသ့ၣ်ပှၤဆံးအနုၢ်ထံန့ၣ် န့ၢ်ဝဲအါန့ၢ်ဒံး ကျီၢ်လၢအတကနၣ်ဘၣ် ပကတဲလၢ music ဘၣ်နီၤ အန့ၣ် 3% လီၤ. ဒီးဆီမိၢ်နီၤ ပှၤလၢအဘူၣ်ဆီသ့ၣ်တဖၣ်စ့ၢ်ကီးန့ၣ် ပှၤမ့ၢ်ဒုးကနၣ်အီၤ mellow music န့ၣ် အဝဲသ့ၣ်တဖၣ်န့ၣ် ဒံးဝဲဒၣ်ဝဲနီၤ အါနးန့ၢ်ဒံးဆီမိၢ်လၢအတကနၣ်ဘၣ် တၢ်ဒ့တၢ်အူသ့ၣ်တဖၣ်လီၤ. ဒီးဒ်န့ၣ်အသိးယထံၣ်ဘၣ်စ့ၢ်ကီးလၢ scientist ဘၣ်နီၤ သိပ္ပံပညာရှင်လၢ botanical သ့ၣ်တဖၣ်စ့ၢ်ကီးတဲဝဲဒၣ် ဖဲလၢသ့ၣ်မုၢ်ဖီအမုၢ်ဖိသ့ၣ်တဖၣ်န့ၣ် ပှၤမ့ၢ်ဒုးကနၣ်အီၤနီၤ ဖိမုၣ်ကဒ်သိး natural music ဖိသ့ၣ်တဖၣ်န့ၣ် အဝဲသ့ၣ်အ cell ဖိသ့ၣ်တဖၣ်န့ၣ် အိးထီၣ်အသး ဒီးအဝဲသ့ၣ်ဟံးန့ၢ်ဝဲတၢ်အီၣ်တၢ်အီဒီးဒိၣ်ထီၣ်ဖီထီၣ် ဂံၢ်အဘါဂ့ၤထီၣ်ဝဲဒၣ်လီၤ. အဝဲအံၤမ့ၢ်တၢ်ဘျုးတၢ်ဆိၣ်ဂ့ၤ ခီဖျိလၢတၢ်သူၣ်ဝံၣ်သးဆၢလီၤ. ဒီးဒ်န့ၣ်အသိး ပမ့ၢ်ကွၢ်က့ၤလၢ တၢ်စံၣ်စိၤတဲစိကပၤန့ၣ် ယထံၣ်ဘၣ်ဖဲလၢ 1837 နံၣ်န့ၣ် လၢအမဲရကၤအပီၢ်ရီတဂၤန့ၣ် အဝဲဒိးန့ၢ်ဘၣ်ဝဲဒၣ် ပကတဲလၢ ကြေးနန်းစာ ဘၣ်နီၤ လီၤပျံၤလၢ အဝဲအဖိဒီး အဖိမုၣ်ဖိလွံၢ်ဂၤဒီးအမါန့ၣ် လဲၤတၢ်လၢ Atlantic Ocean အပူၤဒီးဖဲန့ၣ်န့ၣ် အကဘီန့ၣ်လီၤဘျၢၣ်န့ၢ်အီၤ, ဒီးအဖိမုၣ်ဖိလွံၢ်ဂၤန့ၣ် စူးကွံာ်အသး အဝဲလီၤမၢ်ကွံာ်ဝဲဒၣ်လၢပီၣ်လဲၣ်ပူၤလီၤ. ထဲဒၣ်အမါတဂၤန့ၣ် အဝဲ မၤန့ၢ်က့ၤ ပကတဲဒ်လဲၣ် အသးသမူပူၤဖျဲးလီၤ. ဖဲန့ၣ်န့ၣ် ပီၢ်ရီတဂၤအံၤန့ၣ် အဝဲဒိးထီၣ်ဝဲဒၣ်ကဘီဝဲနီၤ အသီတဘ့ၣ် ဒ်သိးကလဲၤလူၤက့ၤအမါလီၤ. ဒီးဖဲလၢအဝဲလဲၤဒိးကဘီဝဲန့ၣ်အဆၢကတီၢ်န့ၣ် တုၤလၢမုၢ်နၤခီန့ၣ် captain န့ၣ် ဟဲကိးအီၤဝဲနီၤ, ဟဲကိးအီၤဒီးတဲဝဲဒၣ်ဒီး အခဲအံၤတၢ်လီၢ်လၢပတုၤအီၤခဲအံၤန့ၣ် မ့ၢ်ဝဲဒၣ် Atlantic Ocean လၢ နဖိမုၣ်ဖိသ့ၣ်တဖၣ်ဝဲနီၤ အသးသမူဘၣ်ဟးထီၣ်လၢန့ၣ် တၢ်လီၢ်ဖဲအံၤလီၤ. အဝဲကွၢ်လီၤဝဲဒၣ်ပီၣ်လဲၣ်တခါအံၤန့ၣ် ခံသူနီၤ အသးဘၣ်ဒိအသးသ့ၣ်ဖးဝဲနီၤ, ဘၣ်ဆၣ်အဝဲတကဒူးကဒ့ၣ် တပ ပာ်ဒ့ၣ်ပာ်ကမၣ်ကစၢ်ယွၤမးနီၤ. မ့မ့ၢ်တခီ အဝဲဟဲက့ၤလၢအဒၢးပူၤ ဒီးအဝဲကွဲးလီၤဝဲဒၣ် တၢ်လၢအဟဲထွါထီၣ်လၢအသးပူၤသ့ၣ်တဖၣ် ဒီးဒုးကဲထီၣ်ဝဲဒၣ်လၢတၢ်သးဝံၣ်အဖျၢၣ်ဖိနီၤ. ဒီးမုၢ်မဆါတနံၤညါအံၤ အဝဲအတၢ်သးဝံၣ်ဖိသ့ၣ်တဖၣ်စ့ၢ်ကီးန့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီး ပဘၣ်သးဝံၣ်ဝဲဒၣ်လီၤ. တၢ်သးဝံၣ်ဝဲန့ၣ်မ့ၢ်ဝဲဒၣ် It is well with my soul နီၤ, မ့ၢ်တၢ်ဂ့ၤလၢယဂီၢ်. ခဲကပကသးဝံၣ်ဘျၣ်တၢ်လၢတၢ်သးဝံၣ်အဝဲန့ၣ်လီၤ. အဃိသတးဒီးပထံၣ်ဘၣ်ဝဲလၢတၢ်သးဝံၣ်သ့ၣ်တဖၣ် ဒီးတၢ်စံးထီၣ်ပတြၢၤသ့ၣ်တဖၣ်န့ၣ် အိၣ်ဒီးတၢ်သဟီၣ်လီၤ. ဒီးတၢ်ဂ့ၢ်ခံခါတခါလၢယအဲၣ်ဒိးတဲန့ၣ် မ့ၢ်ဝဲဒၣ် တၢ်ဒ့တၢ်အူလၢအဒုးကဲထီၣ်တၢ်ကီတၢ်ခဲတၢ်လီၤပျံၤလီၤဖုးလီၤ. ပမ့ၢ်ကွၢ်လၢဝံအၤမိၣ်အပူၤစ့ၢ်ကီးန့ၣ် ပကထံၣ်ဘၣ် အံၣ်စရ့လးအထံအကီၢ်နီၤ, ဖဲစီၤပၤယရၤဘၣ်အဝဲပၢတၢ်အစိန့ၣ် အထံအကီၢ်န့ၣ် မုၢ်ကျိၤဝဲၤကွာ်သ့ၣ်တဖၣ်စ့ၢ်ကီးကဲထီၣ် စီးပွားရေးဖြစ်ထွန်း န့ၣ်ဘၣ်နီၤ, မုၢ်ကျိၤဝဲၤကွာ်သ့ၣ်တဖၣ်ကဲလီၤကဲထီ ဒ်န့ၣ်အသိး အဝဲသ့ၣ်ဒုးတၢ်စ့ၢ်ကီးနၢၤ, ဒီးအဝဲသ့ၣ်စ့ၢ်ကီးန့ၣ် အိၣ်ဒီးတၢ်ထူးတၢ်တီၤဘၣ်နီၤ. ဘၣ်ဆၣ်သနာ်က့န့ၣ် လၢအလီၢ်ခံန့ၣ် အထံအကီၢ်သ့ၣ်တဖၣ်န့ၣ် အိၣ်ဒီး နီၢ်သးန့ၣ် လီၤဆံးလီၤစှၤလီၤဘၣ်နီၤ, spiritually လီၤဆံးလီၤစှၤ, ဒီးတၢ်ရ့လိာ်ဘၣ်ထွဲသ့ၣ်တဖၣ်တဂ့ၤတဝါဘၣ်, တၢ်တီတၢ်လိၤတအိၣ်ဘၣ်နီၤ. ပှၤထူးပှၤတီၤသ့ၣ်တဖၣ်န့ၣ် မၤအၢမၤနးပှၤအဖှီၣ်အယာ်သ့ၣ်တဖၣ်ဘၣ်နီၤ. ပမ့ၢ်ကွၢ်လၢစံၣ်ညီၣ်ကွီၢ်ရူသ့ၣ်တဖၣ်စ့ၢ်ကီးန့ၣ် ပှၤဟံးန့ၢ်ကျိၣ်စ့, ဒီးဖဲန့ၣ်န့ၣ် ပှၤကိးဂၤဒဲးသ့ၣ်တဖၣ်န့ၣ်ဘၣ်နီၤ အဝဲသ့ၣ်မၤတၢ်လၢတၢ်တတီတလိၤအပူၤလီၤ. အဃိသတးဒီးကစၢ်ယွၤန့ၣ် အသးအိၣ်ဝဲဒၣ်ပှၤအံၣ်စရ့လးအဃိသတးဒီး မၢဝဲဒၣ်ဝံအၤမိၣ် လၢကလဲၤတဲဘၣ်ဝဲဒၣ်လၢကလဲၤ ပီၢ်ယၢ်လီၤအသး, မ့ၢ်တပီၢ်ယၢ်လီၤအသးန့ၣ် အဝဲသ့ၣ်အထံကီၢ်န့ၣ် ကလီၤဆူဒုၣ်ဒါအစုပူၤ, ဒီးအဝဲသ့ၣ်အထံကီၢ်န့ၣ် ကလံၤမုၢ်ကလီၤဘၣ်လီၤ. မ့မ့ၢ်ပှၤအိၣ်ဒီးစ့သ့ၣ်တဖၣ် ပှၤပၢတၢ်ပြးတၢ်သ့ၣ်တဖၣ်န့ၣ် တကနၣ်တၢ်အဝဲအံၤဘၣ်. အဝဲသ့ၣ်တဖၣ်န့ၣ် သူၣ်ထီၣ်ဘှီထီၣ်ဝဲဒၣ်ဘၣ်နီၤ, ဒ်သိး မုန်တိုင်း တဟဲဘၣ်အဂီၢ်ဘၣ်နီၤ, လၢအဝ့ၢ်ခိၣ်ဒူသ့ၣ်တဖၣ် အဝဲသ့ၣ်န့ၣ် ဘှီဃာ်ဝဲဒၣ်, ဖိမုၣ်က ဝံအတၢ်တဲအီၤသ့ၣ်တဖၣ်န့ၣ် တပာ်နၢ်ဟူအသးဘၣ်. အဝဲသ့ၣ်တဖၣ်န့ၣ် ပကဒ်သိးလံာ်စီဆှံဖိမုၣ်ကတဲဘၣ်ပှၤအသိးဘၣ်နီၤ, မံဝဲဒၣ်လၢ လီၢ်မံခိၣ်လၢအဘၣ်တၢ်မၤအီၤလၢကဆီမဲ, ဒီးအဝဲသ့ၣ်အီၣ်ဝဲဒၣ်သိဖိလၢအဝံၣ်အဘဲသ့ၣ်တဖၣ်အညၣ်, အဝဲသ့ၣ်အီဝဲဒၣ်စပံးထံ, အဝဲသ့ၣ်ကနၣ်ဝဲဒၣ်တၢ်သးဝံၣ်, အဝဲသ့ၣ်ဖှူအသးလၢသိနၢမူလၢအပှ့ၤအဒိၣ်ကတၢၢ်သ့ၣ်တဖၣ်, ဒီးအဝဲသ့ၣ်တဖၣ်န့ၣ် မၤမုာ်မၤခုၣ်အသးလီၤ. ဘၣ်ဆၣ်ဖိမုၣ်ကဝံအတၢ်ဟ့ၣ်ပလီၢ်အီၤဒီး ဖိမုၣ်ကပှၤဆံးပှၤစၢ်လၢအမ့ၢ်ပှၤ ပကတဲလၢပှၤဖှီၣ်ဖိယာ်ဖိသ့ၣ်တဖၣ်အဟီၣ်အသီၣ်သ့ၣ်တဖၣ်ဒ်န့ၣ် တဒိကနၣ်ဝဲဒၣ်ဘၣ်. အဃိသတးဒီးပကထံၣ်ဘၣ် အဝဲသ့ၣ်တဖၣ်အတၢ်ဘူၣ်ထီၣ်ဘါထီၣ်ယွၤန့ၣ် တမ့ၢ်တၢ်အိၣ်လၢသူၣ်လၢသးဘၣ်, မ့ၢ်ဒၣ်တၢ်ဖျါလၢခိလီၤဘၣ်နီၤ. အဃိသတးဒီးကစၢ်ယွၤန့ၣ် သးဘၣ်အၢအဝဲသ့ၣ်တဖၣ်အတၢ်စံးထီၣ်ပတြၢၤဒီး ဖဲလၢ BC 722 န့ၣ် ကစၢ်ယွၤဟ့ၣ်လီၤကွံာ်အဝဲသ့ၣ်အထံအကီၢ်, ဒီးအဝဲသ့ၣ်အထံအကီၢ်န့ၣ် ထံဖိကီၢ်ဖိသ့ၣ်တဖၣ်ဘၣ်တၢ်က့ၤဖီၣ်က့ၤအီၤ လၢ ဘၣ်တၢ်ဖီၣ်က့ၤအီၤလၢထံ ဒုၣ်ဒါအစုပူၤန့ၣ်လီၤ. အဃိသတးဒီး တၢ်လၢတၢ်ဒ့တၢ်အူန့ၣ် ပမ့ၢ်သူအီၤလၢတၢ်စံးထီၣ်ပတြၢၤနီၢ်နီၢ်န့ၣ် ကဲထီၣ်တၢ်ဆိၣ်ဂ့ၤ, ဘၣ်ဆၣ် ဒ်သိးပတၢ်ဒဲးဘးပတၢ်ဂံၢ်စၢ်ဘါစၢ်ကဟါမၢ်အဂီၢ်, လၢပစိတ်ထွက်ပေါက်အဂီၢ် ပမ့ၢ်သူအီၤန့ၣ် အဝဲအံၤန့ၣ် ကကဲထီၣ်ဝဲဒၣ်တၢ်အစူၢ်အပျၢ်န့ၣ်လီၤ. အဃိဒီးလၢခံကတၢၢ်ယအဲၣ်ဒိးတဲဝဲဒၣ်လၢပဝဲပထံပကီၢ် ဆၢကတီၢ်ခဲအံၤန့ၣ် ပလီၢ်ဂာ်ဒ်သိးစီၤပၤယဟိၤၡဖးဘၣ်နီၤ, ပဘၣ်ကွၢ်ဆၢၣ်မဲာ်ဒီး တၢ်ဒုးတၢ်ယၤဘၣ်နီၤ, တၢ်ဒုးတၢ်ယၤသ့ၣ်တဖၣ်အိၣ်ဝဲဒၣ်အါမး, ဒီးဒ်န့ၣ်အသိး ပဘၣ်ကွၢ်ဆၢၣ်မဲာ်ဒ်သိးပီၣ်ရီတဂၤအတၢ်လဲၤခီဖျိ တၢ်လီၤမၢ်သ့ၣ်တဖၣ်ဘၣ်နီၤ, တၢ်လီၤမၢ်သ့ၣ်တဖၣ်လၢပပူၤအိၣ်ဝဲဒၣ်အါမး, ဟံၣ်ဃီသ့ၣ်တဖၣ် ပှၤလၢအတအိၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါမး, ခဲမုၢ်ဆ့ၣ်ဒၣ်လဲာ်န့ၣ် ပကဘၣ်အိၣ်မူဒ်လဲၣ်န့ၣ် ပှၤဘၣ်ကိၢ်ဘၣ်ဂီၤတၢ်သ့ၣ်တဖၣ်အိၣ်ဝဲအါမးအသိးန့ၣ် ပကအူကစွါဘၣ်နီၤ, ပကအူကစွါပအိၣ်ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်လီၤ. အဃိသတးဒီး တၢ်ကအူကစွါတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အံၤအလီၢ်န့ၣ် ပကထၢနုာ်က့ၤဘၣ်နီၤ တၢ်စံးထီၣ်ပတြၢၤ လၢအမ့ၢ် တၢ်ဒ့တၢ်အူ တၢ်သူၣ်ဝံၣ်သးဆၢသ့ၣ်တဖၣ် ပကထၢနုာ်အီၤလၢပနၢ်ပူၤ ဒ်သိးကဟဲက့ၤနုာ်လီၤက့ၤလၢပသး, ဒီးဒ်န့ၣ်အသိးလၢပဟံၣ်ပူၤဃီပူၤသ့ၣ်တဖၣ်စ့ၢ်ကီးန့ၣ် ပကသးဝံၣ်စံးထီၣ်ပတြၢၤတၢ် ဒ်သိးပကဒိးန့ၢ်ဘၣ်ဟံၣ်ဃီလၢအမုာ်အခုၣ် ဒီးဒ်န့ၣ်အသိး ပတၢ်အိၣ်ဖှိၣ်ပူၤစ့ၢ်ကီးန့ၣ် ပကဘၣ်သ့ၣ်ညါဝဲဒၣ်လၢဘၣ်နီၤ အခဲအံၤပအိၣ်ဒီးပှၤသးဝံၣ်တၢ်သ့ၣ်တဖၣ် ပအိၣ်ဒီးပှၤဒ့တၢ်သ့ၣ်တဖၣ်, အဝဲသ့ၣ်တဖၣ်န့ၣ်မ့ၢ်ပှၤလၢ ပကတဲလၢနီၢ်သးအသုးဖိလီၤဘၣ်နီၤ, ဖိမုၣ်ကပတဲအသိးန့ၣ် အဝဲအံၤအိၣ်ဒီး spiritual power နီၤ, တၢ်ဒ့တၢ်အူတၢ်သူၣ်ဝံၣ်သးဆၢ, အဃိသတးဒီးအဝဲသ့ၣ်တဖၣ်မ့ၢ်ဒၣ် နီၢ်သးအသုးဖိသ့ၣ်တဖၣ်အဃိသတးဒီး အဝဲသ့ၣ်န့ၣ် ဒုးတၢ်လၢတၢ်မဲာ်ညါဘၣ်နီၤ, မ့ၢ်ပှၤသ့ၣ်တဖၣ်လၢအဒုးတၢ်လၢတၢ်မဲာ်ညါလၢပဂီၢ်အဃိဒီး ပှၤလၢအဟ့ၣ်လီၤအသးသ့ၣ်တဖၣ်စ့ၢ်ကီးန့ၣ် ပကဘၣ်ကတဲာ်ကတီၤပသး မၤကဆှဲကဆှီပသး ဖဲလၢပဟဲဟ့ၣ်ထီၣ်တၢ်လၢတၢ်ဘူၣ်ထီၣ်ဘါထီၣ်အဆၢကတီၢ်န့ၣ် ကဘၣ်မ့ၢ်တၢ်ဟ့ၣ်ထီၣ်လၢအဟဲထီၣ်လၢပသးပူၤဘၣ်နီၤ, အဝဲမ့ၢ်ဒၣ်လၢ ပဘၣ်အိၣ်ဒီးတၢ်ဒုးတၢ်ယၤအဆၢကတီၢ်အဃိန့ၣ်လီၤ. အဃိသတးဒီး တနံၤညါအံၤ ပဝဲပှၤ ကီၢ်ပယီၤဖိသ့ၣ်တဖၣ် ပဘၣ်ကွၢ်ဆၢၣ်မဲာ်ဒီးကလံၤမုၢ်တွၤ, ဘၣ်ဆၣ်သနာ်က့ ကစၢ်လၢပဘူၣ်အီၤဘါအီၤတဂၤန့ၣ် ဒိးန့ၢ်ဒံးကလံၤမုၢ်တွၤလၢပဘၣ်ကွၢ်ဆၢၣ်မဲာ်အီၤန့ၣ်လီၤ. အဃိသတးဒီး အိၣ်ဒီးတၢ်နာ်လၢပှဲၤ ပကသူၣ်ဝံၣ်သးဆၢသကိးတၢ် ဒီးပကီၢ်ပယီၤပထံတဘ့ၣ်ကီၢ်တဘ့ၣ်အံၤန့ၣ် ပကထံၣ်ဘၣ်က့ၤ တၢ်လီၤလးလၢကစၢ်ယွၤကဒုးန့ၢ်ပှၤတၢ် ဒီးပကဒိးန့ၢ်ဘၣ်က့ၤတၢ်ထူၣ်ဖျဲးန့ၣ် မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါခီဖျိလၢယွၤအကလုၢ်ကထါအံၤန့ၣ်လီၤ. တၢ်ဘျုး.